ဂီၤနံၤဟါလၢအဂ့ၤကိးဂၤဒဲး, ခဲအံၤန့ၣ်တၢ်ဆၢကတီၢ်ဂ့ၤလၢပကတဲသကိးပူဒီးပကဒိကနၣ်သကိးန့ၣ်လီၤ. အိၣ်ဆိးလီၤဆဲးကိးဂၤဒဲး ဒ်သိးမုၢ်တ့ၢ်သိးခွါသ့ၣ် အယိာ်ကမလိၤ ဆိပိဒီးကမဆိၣ်နၢ်ဆိၣ်နၢ်ဆံလၢ အိၣ်ခိးဆိးနၢ်ဘီကိးဂၤဒဲးလီၤဆဲး, အယိာ်မလိၤဆူဝဲလၢ ၡၣ်ဝီ မ့ၢ်ယမလိၤလၢဖျိးနၢ်ဆံလၢ တၢ်တဲဝဲလၢပျုၢ်တဘျီ လၢသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးတၢ်မုၣ်ပှၢ်ဒီးတၢ်ဖုပှၢ်ခံဘီ. အဝဲတၢ်မုၣ်ပှၢ်ဒီးတၢ်ဖုပှၢ်ခံဘီန့ၣ် မ့မ့ၢ်လၢအဝၤန့ၣ် အဝဲဒၣ်မၤတၢ်လၢခုးမၤတၢ်လၢသံ, မ့မ့ၢ်အမါတခီန့ၣ် အဝဲမၤတၢ်လၢဟံၣ် ဘၣ်ဃးလၢတၢ်ဖီအီၣ်တ့အီၣ် တၢ်မၤကဆှဲကဆှီ တၢ်ထးကူထးကၤ, မ့မ့ၢ်အဝၤဃီန့ၣ် မၤတၢ်လၢခုးပူၤ ကိးသ့ၣ်ကိးဝါ ထဲနီၣ် ကိးဘုကိးဟုၣ် သူၣ်အီၣ်ဖျးအီၣ်တၢ်ဒိးဖိတၢ်လၢ်ဖိလၢခုးပူၤန့ၣ်, အဝဲန့ၣ်လဲၤမၤတၢ်လၢခုးပူၤန့ၣ် အိၣ်လံအါနံၣ်အါလါလံ ဘၣ်ဆၣ်ဒီး အဝဲတလဲၤကိးဟးအမါလၢခုးပူၤနီတဘျီဘၣ်. ဘၣ်တနံၤတခီန့ၣ် တဲဝဲဒၣ်အဝၤန့ၣ်လဲၤမၤတၢ်လၢခုးပူၤအခါန့ၣ် အဝဲထံၣ်လိာ်သးဒီးမုၣ်ကီၤလံၢ်မုၣ်တဂၤ, မုၣ်ကီၤလံၢ်မုၣ်တဂၤန့ၣ် မ့ၢ်ဟဲပိာ်ဖဲလဲၣ်ဖဲလဲၣ်ဒီးပတသ့ၣ်ညါဘၣ်, ခီဖျိလၢပှၤတဲပျးပှၤဒ်န့ၣ်ဒီးပတဲသကိးဒ်န့ၣ်လီၤ. ဒီးအဝဲသ့ၣ်ထံၣ်လိာ်သးဒီး အဝဲသ့ၣ်အဲၣ်ဘၣ်လိာ်သးခံဂၤန့ၣ်, အဲၣ်ဘၣ်သးခံဂၤန့ၣ်ဒီး အဝဲတၢ်ဖုပှၢ်ဖိန့ၣ် အဲၣ်ဒိးအိၣ်ဒၣ်လၢခုးပူၤတဒါလီၤ, တအဲၣ်ဒိးဟဲက့ၤအိၣ်လၢဟံၣ်အါအါဘၣ်. အဝဲခုးပူၤဃီန့ၣ် အဝဲသူၣ်ဝဲဒီးဒဲဖိန့ၣ် အဝဲသ့ၣ်မံသ့အီၣ်သ့လၢဒဲပူၤန့ၣ်, ဘၣ်တနံၤန့ၣ် အဝဲလဲၤလၢခုးပူၤဟဲက့ၤ, ဟဲက့ၤဒီး ဒ်အညီနုၢ်အသိးဒီး အမါဖီဒုးအီၣ်တ့အီၣ်ဝံၤ, အဝဲသ့ၣ်အီၣ်မ့ၤအီထံဒီး ဒ်ဟါလီၤခီအဆၢကတီၢ်အသိးဒီး အဝဲသ့ၣ်မံစံတဲ နံစံတဲအ့, ဒီးမုၢ်ဝၤခံဂၤန့ၣ် အမါန့ၣ်တဲန့ၢ်ဝဲ, ယဝၤဧၢ တဲဝဲဒၣ် ခဲဂီၤန့ၣ်မ့ၢ် ယကလဲၤပိာ်နခံလၢခုးပူၤ တဲဝဲဒၣ်, ဘၣ်မနုၤလဲၣ်န့ၣ် ကဒီးမုၢ်တနံၤလၢနလဲၤဖဲးခုးဖဲးသံန့ၣ် သးတလဲၤပိာ်ဘၣ်နခံလၢခုးပူၤနီတဘျီဘၣ်အဃိန့ၣ် သးအဲၣ်ဒိးလဲၤကွၢ်ဘၣ်သးလၢခုးပူၤ, လဲၤဟးလၢခုးပူၤ, လဲၤဃုအီၣ်တၢ်ဒိးဖိတၢ်လၢ်ဖိစ့ၢ်ကီးလီၤ တဲဝဲဒၣ်, ခဲဂီၤန့ၣ် သးကလဲၤပိာ်နခံ တဲဝဲဒၣ်. ဒီးအဝၤန့ၣ်တြီအီၤတဲဝဲဒၣ် လဲၤတဂ့ၤ တဲဝဲဒၣ်, နအိၣ်လၢဟံၣ်ပူၤနမၤတၢ်လၢဟံၣ်ဃီန့ၣ် ဘၣ်လံအါလံ တဲဝဲဒၣ်, တလိၣ်နလဲၤလၢခုးဘၣ်, မ့မ့ၢ်လၢခုးပူၤန့ၣ် သးမၤတၢ်ဝဲသ့လီၤ, အဝဲတဲန့ၢ်အမါန့ၣ်န့ၣ်. ဒီးအဝဲသ့ၣ်ကတိၤတၢ်တူၢ်တံၢ်တူၢ်တံၢ်တူၢ်တံၢ်ဒီး အခါဘၣ်ဒီးမံ, မံ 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 မံ, ဘူးဒီးလၢတၢ်ကပီၤထီၣ်ဆီအိၣ်တဒုခံဒုသၢဒုဒီး အမါဂဲၤထုးဖီန့ၢ်မ့ၤ ဖီန့ၢ်ထံဝံၤ ဘူးဒီးန့ၢ်မ့ၤဘူးထံဘူးဝံၤဒီး ကိးဂဲၤထုးအဝၤ, အဝၤဂဲၤထုးပျၢ်မဲာ်ပျၢ်နါဝံၤဒီး ခွဲးလီၤမ့ၤခွဲးလီၤထံဝံၤဒီး အီၣ်မ့ၤအီထံ, အီၣ်မ့ၤအီထံဝံၤဒီး အဝၤဒီးကျ့ဒီးဃဲၤကျ့ဒီးခွး အီၣ်မ့ၤအီပ့ၤဝံၤဒီး အဝဲကၠီၣ်ထီၣ်ဒီးအမ့ၤဘိၣ်လၢအမါဘိၣ်န့ၢ်အီၤဒီး အဝဲစံၣ်လီၤလဲၤဝဲန့ၣ်မး အဝဲတကိးအမါဘၣ်. တဲဒၣ်တဲန့ၢ်အမါထဲဒၣ်လၢဟဲတဂ့ၤ တဲဝဲဒၣ်, သးလဲၤမၤတၢ်လၢခုးပူၤတဂၤန့ၣ် အါလံဘၣ်လံ တဲဝဲဒၣ်. အမါဃီတဲဝဲဒၣ် သးကလဲၤတဲဝဲ, အနံၤသးကလဲၤပိာ်နခံဃိန့ၣ် ဟဲတဂ့ၤ, တဲန့ၢ်ဒၣ်အမါတဂၤ. အဝဲဒၣ်စံၣ်လီၤလဲၤ, လဲၤလၢခုးပူၤန့ၣ်လဲၤဒီး အဝဲတကိးအမါဘၣ်နာ်က့ဒီး အမါဃီလဲၤလူၤအီၤလၢခံန့ၣ်ဃဲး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 , ဝံၤန့ၣ်ဘီအဝဲလဲၤယံာ်ဒီးယံာ်ထီၣ်ဘီ အမါနာ်က့လဲၤပိာ်အခံယံာ်ဒီးယံာ်ထီၣ်ဒီး အဝဲအသးအ့န့ၢ်, အသးအ့န့ၢ်သးတဲနၤဟဲတဂ့ၤ တဲဝဲဒၣ်. အမါဃီလဲၤ, အမါလဲၤလူၤအီၤစဲးဖိစဲးဖိ ဝံၤန့ၣ်ဘီအဝဲသးအ့န့ၢ်ဒိၣ်ထီၣ်, ဝံၤန့ၣ်ဘီအဝဲထုးဒီးအဃဲၤလၢအယီၢ်ဒ့လိၤန့ၣ်ဘီ အဝဲကျီဂီၤအမါဘီ, အမါဂၤသံဖဲန့ၣ်, အမါဂၤတိၢ်ခံကိာ်ယိာ်န့ၣ် အဝဲကျီဘီဒီး ဝံၤန့ၣ်ဘီသးတဲနၤကၠီဒီလီၤဟဲတဂ့ၤ တဲဝဲဒၣ်. အဝဲတဲဒၣ်ဒ်န့ၣ်ဝံၤဒီးအဝဲဒၣ်လဲၤ, အဝဲလဲၤဒီးလဲၤအဲၣ်လိာ်သးဒီး နီၢ်မုၣ်ကီၤလံၢ်မုၣ်လၢခုးပူၤန့ၣ်, ဟါလီၤခီဒီးအဝဲဟဲက့ၤ, ဟဲက့ၤပိာ်လိာ်သးခံခံဂၤန့ၣ်, အဝၤန့ၣ်ဟဲက့ၤ ဟဲက့ၤ ဟဲက့ၤတုၤလၢအမါကၠိၣ်အလီၢ်န့ၣ်, ဝံၤန့ၣ်ဘီအဝဲတဲ, အဝဲတဲဒီးတၢ်မး လၢခီၣ်ထံးခါန့ၣ် သးတဲနၤလံ ဟဲပိာ်သးခံတဂ့ၤ, အဝဲန့ၣ်မၤသးဒ်လဲၣ်, ခဲန့ၣ် နကၠိမၤသးတထံၣ်လၢၤဘၣ်, တုၤအီၣ်ကွံာ်နၤလၢကီၤလံၢ်မုၣ်, တဲဝဲဒ်န့ၣ်ဒီး အဝဲက့ၤဒီးအမါ နီၢ်မုၣ်ကီၤလံၢ်မုၣ်ခံဂၤန့ၣ်, အဝဲက့ၤအိၣ်ဒီးအမါလၢဟံၣ်, ဒီးမုၣ်ကီၤလံၢ်မုၣ်ခံဂၤန့ၣ် အဝဲဒၣ် ဘၣ်ဖီမ့ၤ ဘၣ်ဒုးထံ ဘၣ်ကျီသ့ၣ်မုၢ် ဘၣ်လဲၤလၢခုး လဲၤထဲနီၣ်ဟဲက့ၤဖီအီၣ် ဒုးအီၣ်အမါ, အိၣ်ဒၣ်ဘၣ်မၤဝဲဒ်န့ၣ် ကိးဂီၤဒဲး ကိးဟါဒဲး ကိးနံၤဒဲး ကိးဆၢကတီၢ်ဒဲးလီၤ. မ့မ့ၢ်လၢအမါမုၣ်ကီၤလံၢ်မုၣ်န့ၣ် မၤတၢ်နီတမံၤဘၣ် အိၣ်ဒၣ်ကယၢဃံသးအိၣ်ဟံၣ်ပူၤ, ဘၣ်တနံၤန့ၣ် အဝၤန့ၣ် လဲၤကဒီးလၢခုးပူၤဒီး ဝံၤန့ၣ်ဘီအမါန့ၣ် ကယၢသးဟးလိာ်ခိၣ်လိာ်ကွဲဝံၤဟဲက့ၤ ဘူးဒီးလၢအဝၤကဟဲက့ၤန့ၣ် မၤဝဲဒ်လဲၣ်န့ၣ် အဝဲကမုာ်ဒီးဆီဒံၣ်ချံခံဖျၢၣ်လၢအကိာ်ပူၤန့ၣ် တဲဝဲဒၣ်. အဝၤဟဲက့ၤဘီ အဝဲသဂၢၢ်လီၤအဝၤခိၣ် တဲဝဲဒၣ်, ယဝၤဧၢ တဲဝဲဒၣ် ခဲအံၤန့ၣ် နထံၣ်ဧါ တဲဝဲ သးအိၣ်တဆူၣ်ဘၣ်ဖးဆါညါ တဲဝဲဒၣ်, သးခါညီၣ် နကွၢ်ယၤသးခါညီၣ်တခံကပၤလီၢ်န့ၣ် ဖးဆါညါ တဲဝဲဒၣ် သးကဖီတ့ၢ်အီၤန့ၢ်နၤန့ၣ် သးဖီတကဲတန့ၢ်ဘၣ် ခီဖျိလၢသးအိၣ်တဆူၣ်ဘၣ်အဃိန့ၣ် တဲဝဲဒၣ်. အဝၤဃီတဲန့ၢ် နဖီမ့ၢ်တကဲဘၣ်ဒီးတဘၣ်နီတမံၤဘၣ် သးကဖီန့ၢ်နၤမး တဲဝဲဒၣ် သးကဖီဒုးအီၣ်နၤသ့လီၤ တဲဝဲဒၣ်. ဝံၤန့ၣ်ဘီမ့ၢ်လၢမုၣ်ကီၤလံၢ်မုၣ်န့ၣ် သူၣ်ခုသးခုအိၣ်ဃဲ မံကယီက့ၤဃဲ ပာ်ကနီၤသး ဟုဟုဟုလီၤ. အါနံၤအါနံၤ အဝၤန့ၣ် ဘၣ်မၤတၢ်ဒ်န့ၣ် အါနံၤအါသီဘီ အဝဲတူၢ်တပှဲၤလၢၤဘၣ်လၢဝဲန့ၣ်မး ဘၣ်တဟါန့ၣ် အဝဲလဲၤလီၤဒၢထံလၢထံပူၤန့ၣ် အဝဲဘၣ်လဲၤလီၤဝဲဒၣ်လၢထံကျိန့ၣ် အဝဲလဲၤလီၤဒၢထံဒီး အဝဲဒၣ်ထံၣ်ဝဲဒၣ်လၢအမါဖးဒိၣ် အမါဖးဒိၣ်န့ၣ် တဲဝဲဒၣ် ယဝၤဧၢ ခဲအံၤန့ၣ်မး တဲဝဲဒၣ် နမ့ၢ်အဲၣ်ဒံးသးန့ၣ်ဒီး တဲဝဲဒၣ် နဟဲလူၤသးသ့လီၤ တဲဝဲဒၣ် ကစၢၢ်တဖျၢၣ်လၢသးအိၣ်ဝဲအဒီခိၣ်န့ၣ် တဲဝဲဒၣ် နမ့ၢ်ဟဲလူၤသးန့ၣ် ခဲဂီၤန့ၣ် တဲဝဲဒၣ် နမ့ၢ်ဟဲလူၤသးလၢခဲဂီၤကုာ်န့ၣ် တဲဝဲဒၣ် တချုးလၢဆီဖါအိၣ်အိၣ်ထီၣ်ဒံးဘၣ်န့ၣ် နလဲၤထီၣ်မ့ၢ်တုၤလၢကစၢၢ်ဝဲအဒီခိၣ်န့ၣ် ကအိၣ်ဒီးတၢ်ပၢဖးလဲၢ်တဘ့ၣ် ဒီးပကထံၣ်လိာ်သးဖဲန့ၣ်လီၤ တဲဝဲဒၣ်. မ့မ့ၢ်လၢဆီမ့ၢ်အိၣ်အိၣ်ထီၣ်ခီန့ၣ် တဲဝဲဒၣ် ပထံၣ်လိာ်သးတသ့ဘၣ် တဲဝဲဒၣ်. အဃိန့ၣ် နမ့ၢ်အဲၣ်သးန့ၣ် နဟဲလူၤသးဖဲန့ၣ်သ့လီၤ သးကအိၣ်ခိးနၤဖဲန့ၣ် တဲဝဲဒၣ်. အဝၤန့ၣ်တဲအီၤ မ့မ့ၢ်မ့ၢ် တဲဝဲဒၣ် သးကလဲၤလူၤဒၣ်ဝဲနၤ တဲဝဲ ခဲဂီၤန့ၣ် တဲဝဲဒၣ်. အဝၤန့ၣ်ဟဲက့ၤ ယီၤဒီးထံတဘီ က့ၤယီၤထံဒီးဟဲက့ၤ ဖီၣ်တ့အီၣ်ဝံၤ အီၣ်မ့ၤအီထံဝံၤ အဝဲန့ၣ်ဘၣ် အဝဲမံဆိန့ၣ် စံၣ်ဃဲဒၢးတတိၤဒၢး အမါနီၢ်မုၣ်ကီၤလံၢ်မုၣ်န့ၣ်လီၤ. အဝဲဒၣ်မံလၢဟါခီန့ၣ် အဝဲ တချုးလၢမံဒံးဘၣ်န့ၣ် အဝဲဘိၣ်ထီၣ်ဘၣ်စၢၤတၢ်ဘိၣ်ခံဘိၣ် တၢ်ကူတၢ်သိးလၢအဂ့ၤတၢ်လၢအလိၣ်ဘၣ်ဝဲတဖၣ်လၢကစီၣ်ဝဲသ့ၣ်တဖၣ်န့ၣ် အဝဲစၢထီၣ်ဝဲခံဘိၣ်ဝဲန့ၣ်ဘီန့ၣ် ဝဲန့ၣ်ဘီ အဝဲကတဲာ်ကတီၤဘၣ်စၢၤတၢ်ဖိတၢ်လံၤဝံၤဒီး အဝဲဒၣ်မံ မံဒီး အဝဲနီၢ်အသးခရဲဒီး အဝဲဒၣ် ယီၤဒီးတၢ်ဘိၣ်ခံဘိၣ်န့ၣ် လၢနီၢ်ယီၤဘိလိၤန့ၣ် အဝဲလဲၤလီၤ လဲၤလီၤလၢတၢ်တြိပူၤန့ၣ်ဝံၤဒီး လဲၤထီၣ်လၢကစၢၢ်န့ၣ် ထီၣ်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  ဘီကတုၤ ဘီကတုၤလၢကစၢၢ်ဒီခိၣ်လီၤန့ၣ် အဝဲအတၢ်ဘိၣ်လၢလီၢ်ခံတဘိန့ၣ် လီၤတဲာ်ယိာ်န့ၣ် လီၤတဲာ်ဒီးလီၤတလ့ၢ်ဝဲလၢ တၢ်တြိဖီလာ်န့ၣ် ကစၢၢ်ခီၣ်ထံးန့ၣ် ဝဲန့ၣ်ဘီန့ၣ် ခီဖျိလၢအဝဲလီၤကီဝဲအတၢ်ဘိၣ်အဃိန့ၣ် အဝဲဟဲက့ၤလီၤထၢကဒီး ဟဲက့ၤလီၤထၢတုၤဝံၤဒီးလဲၤထီၣ်ကဒီး ထီၣ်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  ဘိၣ်ဒီးကတုၤလၢအမါအိၣ်တၢ်လီၢ်လီၤန့ၣ် အဝဲအတၢ်ဘိၣ်လၢအမဲာ်ညါတဘိန့ၣ် လီၤတဲာ်က့ၤဒီး အဝဲန့ၣ်ဘီန့ၣ် အဝဲဟဲက့ၤလီၤထၢကဒီးအတၢ်ဘိၣ်န့ၣ် ဟဲက့ၤလီၤက့ၤလၢကစၢၢ်ခီၣ်ထံးဝံၤဒီး ယီၤထီၣ်ကဒီးအတၢ်ဘိၣ်က့ၤဒီးထီၣ်ကဒီး ထီၣ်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  နၢ်ဟူဒီးကၠိအမါသ့ၣ်ကတိၤကလုၢ်ဒီး ကသီၣ်ကသွံကသွံကသွံလံ ကတုၤကတုၤလီၤန့ၣ် အတၢ်ဘိၣ်ခံဘိန့ၣ်လီၤတဲာ်လီၤတလ့ၢ်ဝဲလၢကစၢၢ်ခီၣ်ထံးန့ၣ် ဝဲန့ၣ်ဘီန့ၣ် ဝဲန့ၣ်ဘီခီဖျိလၢအဝဲသူၣ်လီသးကွံဒၣ်က့ၤအတၢ်ဘိၣ်အဃိန့ၣ် အဝဲအိၣ်ဒီးအီကံလၢအဂ့ၤ တၢ်ဖိတၢ်လံၤလၢအဂ့ၤအဃိန့ၣ် အဝဲဟဲက့ၤလီၤထၢကဒီး ဟဲက့ၤလီၤထၢတုၤဒီးယီၤထီၣ်ကဒီး ယီၤထီၣ်က့ၤဒီးဝံၤဒီးထီၣ် ထီၣ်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 ကစၢၢ်န့ၣ် ထီၣ်ထီၣ်ထီၣ်ဝဲန့ၣ်ဘီ ကတုၤလၢအမါအိၣ်လီၤ ကတုၤလၢအမါအိၣ်လီၤ နၢ်ဟူအမါသ့ၣ်ကတိၤတၢ်သီၣ်လံဘၣ်ဆၣ်ဒီး ဆီအိၣ်အိၣ်ဒီးဆူန့ၣ် ဆီအိၣ်အိၣ်ဒီးဝံၤ ဒ်အမါတဲတ့ၢ်အဂီၢ်အသိးန့ၣ် အမါဒီးအခ့အပှၤသ့ၣ်တဖၣ်န့ၣ် လီၤမၢ်ဒ် ဝံၤဆူတၢ်ဖးဖီယိာ်န့ၣ် တၢ်တဲဝဲဒၣ်အမါန့ၣ် အဝဲလၢအသံဝံၤန့ၣ် အဝဲဒၣ်ဟဲက့ၤပှဲၤထီၣ်က့ၤလၢမုၢ်ဃါမုၢ်အဃိန့ၣ် ဒ်အဝဲစံးတ့ၢ်ဝဲဒၣ်အဝၤအသိးန့ၣ် ခီဖျိလၢဆီအိၣ်ဒီးန့ၣ် အဝၤဟဲထီၣ်တုၤလၢအအိၣ်နာ်က့န့ၣ် အဝၤတထံၣ်ဘၣ်အီၤလၢၤဘၣ်. ဝဲန့ၣ်ဘီ ဝဲန့ၣ်ဘီ အဝၤမၤဒ်လဲၣ်နၤဝဲန့ၣ် အဝၤဖီၣ်ဝဲဒၣ် လီၢ်ဆ့ၣ်နီၤလၢအမါဆ့ၣ်နီၤလီၢ်မ့ၢ်ဂ့ၤ လၢအမါအပျဲၢ်သ့ၣ်အလီၢ်မ့ၢ်ဂ့ၤန့ၣ် လၢလၢာ်တဒါလီၤလီၢ်ဆ့ၣ်နီၤခိၣ်န့ၣ် ဝဲန့ၣ်ဘီ အဝဲမၤတဘၣ်လၢၤဘၣ်. အဝဲမၤတဘၣ်လၢၤဘၣ်ဒီး အိၣ်ဒီးအဝဲဒၣ်န့ၣ် ဟီၣ် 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 တုၤဒၣ်လၢအသးသ့ၣ်ဖးသံတစုန့ၣ် အဝဲယပူန့ၣ်ကတၢၢ်ဝဲဒၣ်ဖဲန့ၣ်လီၤ. ခဲအံၤန့ၣ် ယကတဲကဒီးလၢ မိၢ်ထံတခီပၤ ဆၢလိာ်ဝဲဒီးလၢဘျီလၢကလးနၤ ဆၢမိၢ်ဆၢဒီးဆၢဖိဆၢအိၣ်ဝဲဒီးန့ၣ်မိၢ်လိၤဒီး ဆၢမိၢ်ဆၢဒီးဆၢဖိဆၢန့ၣ်မိၢ်နၤသ့ၣ်ဒီး အီၣ်လုၢ်အသးမးလၢဆၢဖံးဃာ် မၤအီၣ်ဃာ် မၤအီၣ်သ့ မၤအီၣ်ဃာ် အမ့ၢ်အမီၢ်နၤ မၤဆၢဖးဆၢမၤဘၣ်ဆၣ်လၢဂၤ အီၣ်ဖိအီၣ်ထံအီၣ်ခွ့လီၤထံအီၣ်ဃုာ် သးမုာ်သးဝီ ထၢယဲ ထၢကိၣ်ထၢသိး အမီၢ်နၤ မၤဆၢဖးဆၢမၤကျါန့ၣ် အမ့ၢ်အဝဲနၤ လံာ်လၢဃာ် လံာ်ထံနီ သးဆၢဒိၣ်ဆၢလၢ အခၢးဘၢက့ၤတၢ်ဆူအီၣ်ဆၢဒိၣ်ဆၢလၢ မၤဒီးအိၣ်မးဒီးကလးနၤ ကိးန့ၢ်ဒံး ကိးန့ၢ်ဒံး ဘၢလၢန့ၣ်လၢဆိနၤ အဝဲနၤ လံာ်လၢအဃာ်ကျၢၤမနၤ လံာ်ဒၢလိာ်သးဒီး နီၢ်မူခိၣ်လၢ်မုၢ်လၢ လံာ်ဒၢလိာ်သးဒီး နီၢ်မူခိၣ်လၢ်မုၢ်လၢဂၤနၤ အ့ၣ်ဝဲဒီးလိာ်သးန့ၣ်ဂၤနၤ အနၤထံနၤ အဝဲနၤ အ့ၣ်လိာ်သးဒီး နီၢ်မူခိၣ်လၢ်မုၢ်န့ၣ်ဂၤနၤ မၤယနၤလဲၣ်နၤ မၤဆနၤ မ့ၢ်အိၣ်လၢဃာ်ဘၢနၤအိၣ်ဒီး ဂ့ၤထၣ်လၢလၢဂၤ ဝဲလံာ်ထီၣ်အိၣ်ဝဲလၢဃာ် ကလးနၤလၢလံာ် လံာ်အိၣ်ဒီးနီၢ်မူခိၣ်လၢ်လၢဃာ်ဖဲလၢတ့ၢ်ဖဲကလးနၤလၢ အဒီးလံာ်အိၣ်ဒီးနီၢ်မူခိၣ်လၢ်လၢဃာ်ကျၢၤနၤဝဲနၤ ဘဲအယံာ်ယံာ်အသိးဒီး ကခါလီၤဂ့ၤထၣ် အဖးယံာ်နၤအဒီးဂ့ၤထၣ်နၤ ဂ့ၤထၣ်ဆိဆပၢၣ်နီၢ်မၤလဲၣ် ဂ့ၤထၣ်ဆိဆနီၢ်မၤဂ့ၤထၣ်ဒီး ကၠိယၢခိၣ်ယၢခိၣ်လၢဆၢဒိၣ်ဆၢလၢသ့ၣ်ပၢၣ်နီၢ်မၤလဲၣ် အနၤထံနၤ အမီၢ်နၤ အဖီၣ်ထၣ်အီၤန့ၣ် အဝဲသ့ၣ်မံဝီခွ့လီၤ က့ၤလီၤဒီးဝီမး အီၣ်ၡိမံၤန့ၣ်ဂၤနၤ အီၣ်ၡိမံၤန့ၣ်ဂၤနၤဝီဒီး အသ့ၣ်ဒီးဘဲစခါလီၤယၤသိးဒီး အသ့ၣ်ဒီးမ့ၢ်မ့ၢ်လၢကျါလၢမ့ၢ်နၤနံၤနၤဖဲခဲန့ၣ် အသ့ၣ်ဒီးလိာ်ထါဆၢတူၢ်တံၢ်တူၢ်တံၢ် အမီၢ်နၤလိာ်န့ၣ် အဝဲနၤလိာ်ဒီး ယဝဲလိာ်ဒီးက့ၤခိၣ်နၤ အဒီးအ့ဒိၣ်လံာ်ဖိဘၣ်သးနခါအံၤလၢလိၤဒီးလၢဃးကျၢၤဝဲနီၤ. ဘၣ်ဆၣ်နၢ်လၢနလံာ်မိၢ်ယလၢဃးကျၢၤဘၣ် အၢနၢ်အၢလၢလၢနီၢ်သ့ၣ်နီၤ နလံာ်ကိး နလံာ်ကိးအၢလၢဃးဘၣ်နီၤဆိဧါ အကၠိနက့ခိၣ်နအၢဒီးမလံာ်ဖိနခါအံၤလၢလိၤဒီး အဝဲလိၤန့ၣ် နဒီးနက့အမၢသ့ၣ်န နမိၢ်ယလၢဂၤဃီနဘၣ်ယၤအီၤလိၤဒီး လူနလံာ်လၢဃးကျၢၤသ့ၣ်ဘၣ် ကပာ်ကမၢလၢဃးကျၢၤသ့ၣ်န မ့ၢ်ဒီးကပျိခိၣ်သ့ၣ် ကပာ်ကမၢ မ့ၢ်ကပာ်ကမၢလၢအဃးလီၤလိၤဒီး အကၠိနအၢဒီးမိၢ်လၢဂၤနဘၣ်အီၤလိၤဒီး အနတဲအမိၢ်နလလိၤအၢယလၢဘၣ်ဒီး မ့ၢ် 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 ဆီအူ လဒိၣ်န့ၣ်ဒိၣ်ဒီး အမိၢ်နဂ့ၤတၢ်အီၣ်ဖီအီၣ်ထဲ တီတီတဲတဲအိၣ်မး ဆီအီဆီအိၣ်သ့ၣ်မးလီၤဒီး ခွံလီၤန့ၣ် အဝဲသ့ၣ် အိၣ်မးထဲကိးဂ့ၤထါအဝဲဒီး အဝဲအီၣ်မံအီထံဝီ ကျဲဃ့ကျဲဝီဝီ အိၣ်မူအိၣ်ခွါဝီဒီး အမိၢ်ဘီန့ၣ်ဒီး အဝဲမံၤလဘီဒီး အၢဒီးဆိအီၤဒီး အမံၤလဘီလၢအမိၢ်ဘီန့ၣ်ဒီး ဖုၣ်လီၤလံဝဲဒီး အနတဲကိးကိးအမိၢ် လၢကိးအမိၢ်ဝဲလၢနီၢ်သ့ၣ်နၤ အၢဒီးအမိၢ်န့ၣ်လံလိၤလၢခဲအံၤန့ၣ် ဃဲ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  လိၤန့ၣ်အမိၢ်န့ၣ်ဂ့ၤလၢဂ့ၤလိၤဒီး ဂ့ၤလၢဂ့ၤ အၢဒီးလံာ်လၢဂၤနဘၣ်ယၤအီၤလိၤဒီး အမိၢ်န့ၣ်ဆိၣ်န့ၢ်အမိၢ်လံ အနထဲ ယါယါယါ အဝဲန့ၣ် အသးအဲၣ်နဲၣ် အသးအဲၣ်ဂဲၤ အၢအၢ သးအဲၣ်ဂဲၤဒူအီဒူအီထဲန့ၣ် အၢဒီး လၢယီၤဒ့ၣ်လိၤန့ၣ် အိၣ်ဒီးဃ့ဒီး အၢဒီးထးဃ့လၢၤဘၣ် ကျိဝဲအမိၢ်ဒီး ကျိအမိၢ်ဒီး အမိၢ်န့ၣ်သ့ဝဲဒီး အမိၢ်န့ၣ်ထီဝဲဒီးန့ၣ်ကး လိၤန့ၣ်အမိၢ်န့ၣ် ယလိၤနကၠိဒိလၢဂ့ၤလၢဂ့ၤ အၢဒီးလံာ်လၢဂၤနဘၣ်ယၤအီၤ အနတဲအၢဒီးလံဝဲဒီး လံဒီးလံ ဘၣ်ယယၢသိးလံ အ့ၣ်လိာ်သးဒီး နမူခိၣ်လၢလၢဃးကျၢၤဘၣ်န့ၣ် ပာ်လၢကခါလီၤထိဒီးဂ့ၤထါဒီးန့ၣ်ဂၤန့ၣ် အနတဲ ဂ့ၤထါန့ၣ်ဂၤန့ၣ်ဒီး အဝဲန့ၣ်ဂ့ၤထါဂ့ၤထါထိလၢအမိၢ်သ့ၣ်အကၠူ အဃိန့ၣ်ဒီး ယူၤလီၤအမိၢ်သ့ၣ်အကၠူန့ၣ်အလီၢ်န့ၣ် နလၢဒီးအမိၢ်လဲၣ် အနတဲအၢဒီးလိၤအီၤ အၢဒီးလိၤနကၠိဒိလၢဂ့ၤလၢဂ့ၤ အယိာ်န့ၣ် မိၢ်သးသ့ၣ်ပာ်လၢအယိာ် နကၠူမးအိၣ်လဲၣ် ထုးအီၣ်ဝဲန့ၣ်လီၤဆံးအီၤမးလိၤဒီး လိၤယကလၤဒီးဝဲန့ၣ်ဒီးထဲ ဒီးအမိၢ်န့ၣ်ဂၤန့ၣ် ထဲဒီးအမိၢ်န့ၣ်ဂၤန့ၣ်ဒီး အၢဒီးန့ၣ် ဘၣ်အီၣ်ဖီအီၣ်ထဲအီၤဘၣ်န့ၣ် အဖးဒီး အၢဒီးအီၣ်ဖီအီၣ်န့ၣ်အမိၢ်မံၤ ဒီးန့ၣ်အမိၢ်ထဲ အမိၢ်န့ၣ်အိၣ်ဒီးမ့ၢ်အီမ့ၢ်အီလီၤမုၢ်ဆ့ၣ်နီၤမး အနထဲ အမိၢ်န့ၣ်မ့ၢ်အီမ့ၢ်အီကယုာ်သး အိၣ်မ့ၢ်အီတဲာ်ဃံသး အဝဲဃိန့ၣ်လံာ်လၢဃးဂ့ၤထဲအီၣ်ဖီအီၣ် ဝီ အီ မ့ၢ်ကဖီ အီၣ်ဖီအီၣ်ထဲအီဝီလံာ်လၢဃး အိၣ်ဒီးကျါန့ၣ်လဲၣ် ဘၢလၢန့ၣ်လၢဆိန့ၣ် အမိၢ်နီၢ်မူခိၣ်လၢန့ၣ် အီမူအီၤဒီး ဆီဒ့ချ့န့ၣ်ဖျီ အီမူဒီးဆီဒ့ချ့န့ၣ်ဖျီ လၢအနိၣ်ဝဲန့ၣ် အဝဲန့ၣ်ဂ့ၤထဲလီၤထိဝဲဒီးလၢဂၤန့ၣ် ဂ့ၤထဲ ဂ့ၤထဲလၢဂၤဒီး နီၢ်မူခိၣ်လၢလိၤန့ၣ်အဝဲန့ၣ် ယဝဲလိၤဒီး ယုာ်လၢယုာ်လၢဒီး အၢဒီးဆူၣ်ဆူၣ်ထီန့ၣ်န့ၣ် အၢဒီးခၢယူၤအီၤထံန့ၣ် ပံာ်အဂီၢ်နီၢ်ဂ့ၤထဲယုာ်လၢဒီး အဝဲထဲယူၤလီၤဒီး မ့ၢ်စံးဒီး နီၢ်မူခိၣ်လၢအီမူအီၤဒီး ဆီဒ့ချ့န့ၣ်ဖျီဒီး မ့ၢ်သးအခၢန့ၣ် ယူၤအီၤဖးဒိၣ်ဆံ န့ၣ်ခိၣ်လိၤန့ၣ် လိၤဒီး ဘၣ်နီၢ်မ့ၢ်နမိၢ်ဆ့လၢက့ဝဲန့ၣ် အၢဒီး အီဖီအီထဲအီၤန့ၣ်န့ၣ်သံလၢာ်လီၤဒီး အနထဲန့ၣ် နီၢ်မူခိၣ်လၢန့ၣ် န့ၢ်ဂိလၢခံခံခံလၢလၢသးဝဲန့ၣ် သူဝဲဂီၢ် ဘၢလၢဂၢန့ၣ် အဝဲန့ၣ် လံာ်လီၤဒါထံၣ်လၢထံၣ်ချိန့ၣ် ထံၣ်ချိန့ၣ် ဘၢလံာ်လီၤဒီးလၢစံၣ်ပူၤ အနထဲလံာ်ဒါထံၣ်န့ၣ် လံာ်ဒၢလၢအမိၢ်ဖးဒိၣ်န့ၣ် အမိၢ်ဖးဒိၣ်န့ၣ်အိၣ်လၢထံၣ်ဝဲန့ၣ် လိၤန့ၣ်အဝဲန့ၣ် လိၤစူၤန့ၣ်အဝဲန့ၣ် အယိာ်ယဝဲလိၤဒီး နအ့ၣ်ဒၣ်အၢဒၣ်ဘိလိၤဒီး နဂ့ၢ်လိၤအၢသံလၢာ်လိၤဒီး အၢဒီးအိၣ်ထီၣ်ခိၣ်လိၤလဖျီယိာ် အဒီခူန့ၣ်လိၤဒီး ခိၣ်လိၤလဖျီယိာ်အဒီခူန့ၣ် ဆဒၢအံၤကလိၤဒီး အကၠိန့ၣ် နဂ့ၢ်လိၤအၢန့ၣ်လၢချါလၢဆီအူအူနီတဒၣ်ဘၣ်န့ၣ် နလံာ်ထီၣ်အထီလၢ ခိၣ်လိၤဒီခူယိာ် အဒီခူန့ၣ် ဂမတၢလိာ်သးထီၣ်န့ၣ်လၢလိၤဒီး အၢလိၤဒီးအမ့ၢ်ကလါန့ၣ် မ့ၢ်က့ၤ အိၣ်ခိးန့ၣ်အၢဒီးမ့ၢ်လံာ်လိၤဒီးဝဲန့ၣ်လိၤဒီး အနထဲအၢဒီးဒါထံၣ်ဝီန့ၣ် ဂ့ၤထဲယိာ်ထံၣ်လၢပူၤဂ့ၤထဲ ထဲထီဒီး အီဖီအီထဲအီဝီ အီမံၤအိၣ်ထံၣ်ဝီန့ၣ်မ့ၢ် အၢဒီးလၢချါလၢအမ့ၢ်န့ၣ်ဘၣ်ခဲန့ၣ် အၢဒီး ဘီဝဲဆဘီဆဘၣ်လၢအၢဒီးလူၢ် လၢဆကိးဆသူလၢအဂံၤမ့ၢ်ဂ့ၤဆၢ လၢအလူၢ်အလူၢ်န့ၣ်န့ၣ်ဘီ အၢဒီးဘီဝီဒီး အၢဒီးအကွံာ်အဃဲဒီး အၢဒီးမ့ၢ် မ့ၢ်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  လၢဖျါဝဲဒီးနီၢ်လၢဒီး အၢဒီးဂ့ၤထါဖီယိာ်အဆဘီန့ၣ်ဘီန့ၣ် လံာ်လီၤလိၤဝဲဒၣ် အမိၢ်ဖးဒိၣ်န့ၣ် လံာ်လီၤလိၤအမိၢ်ဖးဒိၣ်န့ၣ် ထီခိၣ်လိၤန့ၣ် ထီ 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 မ့ၢ်ထီ မ့ၢ်ထီလၢခိၣ်လိၤဒီခူလၢ အနထဲအဆဘီလၢအလီၤခါအံၤလၢဘီန့ၣ် လီၤထံဝဲဒီး လီၤထံဒီး အၢဒီးဂ့ၤထဲအီထါဒီး အၢဒီးဂ့ၤထဲအီထါဆဘီန့ၣ် လၢခိၣ်လိၤခီၣ်ထံးန့ၣ်ဝီဒီး အၢဒီးဖီယိာ်အဆဘီန့ၣ် ထီဒၣ် ထီ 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 မ့ၢ်ထီလၢအမိၢ်သ့ၣ်အိၣ်ဆလီလၢ မ့ၢ်ထီလၢအမိၢ်သ့ၣ်အိၣ်ဆလီလၢ ဂၤအမိၢ်သ့ၣ်ချဲးတူတံၢ်တူတံၢ်ယၤလၢနီၢ်သ့ၣ် အဆဘီလၢမ့ၢ်ယဲၢ်လၢဘီန့ၣ်လီၤထံဒီး အဆဘီလၢမ့ၢ်ယဲၢ်လၢဘီန့ၣ်လီၤထံဒီး အၢဒီး လိၣ်ကိးဒီး အၢဒီးဂ့ၤထဲအီထါဒီး ဂ့ၤထဲလီၤဂ့ၤထဲလီၤထီလၢခိၣ်လိၤခီၣ်ထံးန့ၣ် ထီဒီးအၢဒီး ဖီယိာ်ဒီးဆဘီန့ၣ်ဘီန့ၣ်ဝီန့ၣ်ထီဒၣ် ထီ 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 မီၤထီၣ်လၢ မီၤထီၣ်လၢ ဂၤမၢသ့ၣ်ချါသိၣ်ဖးဒိၣ်ယၤ လၢနီၢ်သ့ၣ်န့ၣ် အကဘီန့ၢ်ဘိလီၤလီၤ ထံကဒွဲလၢ ခိၣ်လီၤခီၣ်ထံးနီၤဒီး အန့ၣ်ထဲကီး ဒီးလိၣ်ကိးကဘီကဘၣ် ပကန့ၣ်လၢကဘီကဘၣ်န့ၣ် အိၣ်ဒီး ရှံရှီသ့ၣ်လၢအဂ့ၤ ကပူၤကလဲၤလၢအဂ့ၤလၢဒီးသိအ့ဒိးသိသ့ၣ်န့ၣ် အကၠိန့ၣ်ဒီးလိၣ်ကိးဒီး ဂ့ၤထဲလၢအီထၣ်ဒီး ဂ့ၤထဲလၢအီထၣ်ဒီး ဂ့ၤထဲလၢအီထီၣ်ဒီး ခိၣ်လီၤခီၣ်ထံးဒီး ဖီယိၤကဘီန့ၢ်ဘိလီၤဝဲဒီး ထီၣ်ဒီး ထီၣ် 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 မီၤထီၣ်လၢ မီၤထီၣ်လၢ ဂၤအမၢသ့ၣ်ချါသိၣ်န့ၢ်ဟါဟါဟံၣ်ဟံၣ် လၢနီၢ်သ့ၣ်န့ၣ် ဆၣ်ဖီအူအူအကိးကဲရဲကိးဒဲးန့ၣ် အမၢန့ၣ် ကလဲၤဝဲလၢကပူၤဖီၣ်န့ၣ် ဒဲးယၤကလဲၤဝဲလၢကပူၤဖီၣ်န့ၣ် အန့ၣ်ထဲဒီးလံာ်ထီၣ်ထီၣ်ဝဲန့ၣ် ပကန့ၣ်လၢကလဲၤလဲၣ်န့ၣ် အမၢန့ၣ် လၢအလိၤဝံၤဃးန့ၣ် အဝဲန့ၣ် အကၠိန့ၣ် ဆၣ်အူအူအီၤဒီးကလဲၤဝဲဝဲန့ၣ် အန့ၣ်ထဲအဝဲန့ၣ် လံာ်ထီၣ်ထီၣ်လၢအမၢသ့ၣ်အိၣ်ဆလီန့ၣ်ဒီး ဖိစစီယၤအမၢသ့ၣ်ဆ့ၣ်နီၤအလီၢ် အမၢသ့ၣ်အဖျ့သ့ၣ်ဆ့ၣ်နီၤအလီၢ်န့ၣ် ဒီးဖိစစီယၤ နခူလီၤလၢဆ့လၢ လၢနီၢ်သ့ၣ်န့ၣ်ဒီးဒၢဝဲအမၢလဲၣ် ခီဖျိလၢ ဆၣ်အူအူအီၤဝဲ ဆၣ်ဖီအူအူအီၤဝဲကၠိန့ၣ်ဒီး လၢဒၢဝဲအမၢလဲၣ် အန့ၣ်ထဲ ဒီးမၢသ့ၣ်ဘၣ်လဲၣ်န့ၣ် ဒီးမၢဘၢနီတမံၤလဲၣ် ဒီးမၢဘၢနီတမံၤလဲၣ်ဒီး ဒီးဂီၤ ဂီၤ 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 ထိၣ်လၢအသးန့ၣ်သံဖးသ့ဝဲဝံၤဒီး အန့ၣ်ထဲန့ၣ် ယပၢၤလၢယထါဝဲဒီးထိၣ်ယလီၤ. ယခိၣ်ယတၢၢ်ကိးဂၤဒဲးလၢထံသိးမုၢ်ထံသိးခွါသ့ၣ် ဆိၣ်နၢဆိၣ်ဝဲယပူၤန့ၣ်စံးလၢ ကဘျါဖးဒိၣ် အိၣ်ဆိးလီၤစဲးဒီးပာ်လီၤစဲး.